ပှၤဒိကနၣ်တၢ်ဖိ တနံၤညါဒုး လၢအမ့ၢ်ဝဲဒၣ် မုၢ်ဒဲးနံၤမ့ၢ်နီၤ, မုၢ်ဒဲးနံၤဒီး ယဆိကမိၣ်န့ၣ်လၢ တနံၤညါန့ၣ် ကဘၣ်ဝဲဒၣ်လၢလါ ပျုၤထီၣ်ဝဲဒၣ်ပှဲၤသီလဲၣ် ခီယကကွၢ်ကၠိၣ် တနံၤညါန့ၣ် မုၢ်ဒဲးနံၤ လၢမ့ၢ်ဝဲဒၣ် 2794 လါ လါသလ့ၤလါထီၣ်ဝဲဒၣ် ပှဲၤသီလဲၣ်န့ၣ် သလ့ၤလါထီၣ်ဝဲဒၣ်နွံသီမ့ၢ်နီၤ, သလ့ၤလါထီၣ်ဝဲဒၣ်နွံသီတနံၤညါမ့ၢ်နီၤ. အဃိန့ၣ် တဲပၠးသုတၢ်ကစီၣ်မ့ၢ် မ့ၢ်တဲလၢတၢ်ကစီၣ်ဒုးတဲလၢတၢ်ဒုးတၢ်ယၤလၢဒုးပှၤအါန့ၣ် တနံၤညါထံၣ်န့ၢ်တၢ်ကစီၣ်ခါ ပှၤ scientist ပှၤကူၣ်ဘၣ်ကူၣ်သ့လၢဟးဃုသ့ၣ်ညါတၢ်န့ၣ် တဲဝဲဒၣ်လၢ California လၢကီၢ်အမဲရကၤ လၢ California အနိၣ်တဖျၢၣ်န့ၣ် အနိၣ်တဖျၢၣ်န့ၣ် California အနိၣ်တဖျၢၣ်န့ၣ် အကိးဒၣ်ဝဲမံၤဒၣ်လၢ Salton Sea မ့ၢ် နိၣ်တဖျၢၣ်န့ၣ် နိၣ်ဖးဒိၣ်တဖျၢၣ်အပူၤန့ၣ် ပှၤ scientist ထံၣ်န့ၢ်ဝဲဒၣ် ကိးဝဲဒၣ်လၢထူဝါ, ထူဝါန့ၣ် ကိးဝဲလၢ lithium မ့ၢ်နီၤ. သ့ၣ် lithium န့ၣ် လီၤလၢဝဲဒၣ်လၢ dollar န့ၣ် အဝဲအ billion န့ၣ် 540 billion, billion န့ၣ် အကဘီမ့ၢ် အကဘီ 540, အဝဲန့ၣ် ကဲဝဲဒၣ် အဝဲလၢတၢ်ကစီၣ်န့ၣ် ပာ်ဖျါဝဲဒၣ်န့ၣ် ခီမီလဲၣ် လၢခါဆူညါန့ၣ် ဘၣ်သ့ၣ်သ့ၣ်အမဲရကၤန့ၣ် တလိၣ်ပှ့ၤဝဲဒၣ် ထူဝါ ကိးဝဲဒၣ်လၢပကိးတလိၣ်ပကိးလၢတိၢ်ဝါန့ၣ် တလိၣ်ဘၣ်ပှ့ၤလၢထံဂၤကီၢ်ဂၤလၢၤဘၣ်. ခီမီန့ၣ် အမဲရကၤကစၢ်ကထုးထီၣ်က့ၤဝဲလီၤ. ဒီးထံၣ်န့ၢ်ဝဲဒၣ်အဝဲန့ၣ် ခဲလၢာ်ကၠီပျီန့ၣ် ကအိၣ်ဝဲဒၣ်ခဲလၢာ်ကၠီပျီန့ၣ် ကလီၤလၢဝဲဒၣ် အတၢ်န့ၣ် တဲဝဲဒၣ် 18 ကကွဲၢ်တၢ်, အဝဲတၢ်အိၣ်ဝဲထဲန့ၣ်အဃၢၤန့ၣ်မ့ၢ်နီၤ. အဃိန့ၣ်ဒီး အဝဲဒၣ်အတၢ်တီၢ်အိၣ်လၢကထုးထီၣ်ဝဲဒၣ်မ့ၢ်နီၤ. ကထုးထီၣ်ဒီးကသူဝဲလၢကစၢ်ကီၢ်ပူၤ, ဒီးထံဂၤကီၢ်ဂၤမ့ၢ်အဲၣ်ဒိးပှ့ၤညါန့ၣ် ကဆါဝဲယဲၢ်မ့ၢ်နီၤ. အဝဲန့ၣ်ဒုး အတၢ်တီၢ်အိၣ်လၢကမၤဝဲ ဒီးလၢတၢ်လီၢ်တၢ်ကျဲဝဲဒုး ပှၤ နကထုးထီၣ်တၢ်ဝဲဒုးကွဲးဒုး တမ့ၢ်တၢ်လၢအညီယဲၢ်ဘၣ် အိၣ်လဲၣ်. မ့ၢ်အိၣ်တၢ်လၢအိၣ်လၢပီၣ်လဲၣ် အိၣ်ဒၣ်လၢနိၣ်ဖးဒိၣ်ဖျၢၣ်အပူၤန့ၣ် အိၣ်လၢနိၣ်ဖးဒိၣ်ဖျၢၣ်န့ၣ် အဖီလာ်န့ၣ် ကဘၣ်တပူလီၤဝဲဖဲန့ၣ် ကဘၣ်ထုးထီၣ်ဝဲဒုး ပှၤကိးခဲခဲအံၤလီၤ. နာ်က့ ယဆိကမိၣ်ဒီး ကီၢ်အမဲရကၤဒီး အမၤဝဲသ့မ့ၢ်တၢ်ဒ်န့ၣ်, ဒီးတၢ်ဂ့ၢ်ကီလၢအဂၤဒီးကအိၣ်မး ယသးလၢထံဖိနိဖိဒီးဟးဂီၤဒီးကအိၣ်, ဒီးဘၣ်သ့ၣ်လၢတၢ်လီၢ်တၢ်ကျဲတနီၤနီၤဒုးဒီး ကဘၣ်ဒိကဘၣ်ထံးကအိၣ်လီၤမး တၢ်လၢနမ့ၢ်မၤယဲၢ်လီၤဒုးဒီး အီၣ်ဝဲတၢ်လီၢ်ဖးလဲၢ်ညါမး တၢ်လၢ ပှၤခူၣ်လၢခူၣ်လ့မ့ၢ် အီၣ်တၢ်လီၢ်တၢ်ကျဲ အဝဲလဲၢ်တၢ်မး အဃိန့ၣ် တမံၤတမံၤအဂီၢ်ဒုး အဝဲဒၣ် အကထုးထီၣ်ဝဲမး ဒီးအဃိန့ၣ်ဒီး အဂၤတမံၤအီၤန့ၣ် တဲဝဲဒၣ်လၢမ့ၢ်ထုးထီၣ်လီၤဒုးန့ၣ် အဝဲတပှ့ၤဝဲဒၣ်လၢတရူးကီၢ်လၢၤဘၣ်. ဒီးပသ့ၣ်ညါလၢတရူးကီၢ်နာ်က့န့ၣ် ဘၣ်ဃးလၢကိးလၢ lithium ဒီးကိးလၢပှၤကိးဆူဝဲလၢထူဝါ white gold ဝဲန့ၣ် အဝဲဒၣ်လၢကဆ့တၢ်လီၢ်န့ၣ်ဖးအါညါ ဒီးလၢ ဟဲဝဲဒၣ်လၢဝးတၢ်လီၢ်န့ၣ် အိၣ်ဖးအါညါ, ဝးတၢ်လီၢ်န့ၣ် အဝဲထုးထီၣ်ဝဲဒၣ် lithium ဒီဒူၣ်လီၤ. အဝဲန့ၣ်အဃိန့ၣ်ဒီး အဝဲန့ၣ်အမဲရကၤအီၤဒုးန့ၣ် အါတက့ၢ်လၢ တၢ်ဖိတၢ်လံၤဟဲဝဲဒၣ်လၢတရူးကီၢ်န့ၣ် ဒ်သိးဝးမ့ၢ်ဂ့ၤ ကဆ့မ့ၢ်ဂ့ၤန့ၣ် ထုးထီၣ်ဝဲ ထုးထီၣ်ဝဲလီၤ ဆါန့ၢ်တရူး, ဆါန့ၢ်တရူးလီၤ တရူးအဆါကဒါက့ၤဆူထံဂၤကီၢ်ဂၤတဆီဒီးယဲန့ၣ်မး အါတက့ၢ်န့ၣ်. အဃိန့ၣ်ဒီး အဝဲလၢတၢ်ဝဲဖီခိၣ်န့ၣ် တဲဝဲဒၣ်လၢ တၢ်ဝဲန့ၣ် မ့ၢ်မၤဝဲတပှၢ်တၢၢ်မ့ၢ်န့ၢ်အီၤဒုးန့ၣ်ဒီး ဘၣ်သ့ၣ်သ့ၣ်ဒီးတၢ်ပှ့ၤဝဲဒၣ် ခီမီ lithium တိၢ်ဝါ တိၢ်ဝါလၢတရူးကီၢ်န့ၣ် ကပတုာ်ဝဲဒၣ်မး, တပှ့ၤဝဲဒၣ်လၢၤဘၣ်မး တဲယဲန့ၣ်မးနီၤ. ဒီးပှၤလၢ ပှၤတနီၤနီၤဒုး လီၤဆီဒၣ်တၢ်လၢအ company ဖးဒိၣ်လီၤကိးလၢ လီသဟီၣ်ဂံၢ်ဘါ company ဒုး အဲၣ်ဒိးတဲဝဲဒၣ်လၢ 2025 ဒီး ကအဲၣ်ဒိးစးထီၣ်ဝဲဒၣ်လီၤမး, ကအဲၣ်ဒိးစးထီၣ်ရဲၣ်လီၤကျဲၤ ကစးထီၣ်ခူၣ်ဝဲဒၣ်လီၤမး. အဃိန့ၣ်ဒီး အဝဲမ့ၢ်ဒၣ်တၢ်တခါလၢကီၢ်အမဲရကၤမးနီၤ. အဃိန့ၣ်ဒီး အဝဲသူဝဲတၢ်ကတိၤလၢ အသူဝဲတၢ်ကတိၤဒုး ခီမီန့ၣ် ဘၣ်သ့ၣ်ခါဆူညါန့ၣ် အမဲရကၤန့ၣ် ကကဲဝဲဒၣ်ထံကီၢ်တဘ့ၣ်လၢ ကထုးထီၣ်ဆါဝဲဒၣ်တိၢ်ဝါ ထူဝါမး ကိးလၢထူဝါန့ၣ် သ့စ့ၢ်ကီးလီၤမး. အဃိန့ၣ် တၢ်ဝဲဒုး တစှၤဘၣ်မး ကွဲးဝဲဒၣ်ဝဲ ဒီးမ့ၢ်အဆိကတၢၢ်တဘျီလၢထံၣ်န့ၢ်ဝဲဒီး ကမၤဝဲဒၣ်တပှၢ်တၢၢ်လီၤ တဲဝဲဒၣ်ယၤန့ၣ် ပကဘၣ်ကိးကွၢ်မး. အဝဲန့ၣ်လီၤဆီဒၣ်လၢတၢ်ထံၣ်န့ၢ်ဝဲဒၣ်တိၢ်ဝါ ထူဝါ အဝဲလၢကီၢ်အမဲရကၤအပူၤမးနီၤ ဝဲဒၣ်လၢ ကိးဝဲလၢ Salton Lake မးနီၤ. အနိၣ်တဖျၢၣ်န့ၣ် အမံၤဝဲဒၣ်လၢ ကိးဝဲဒၣ်လၢ Salton Sea မးနီၤ, Larger Lake အဝဲဒၣ်နိၣ်ဒိၣ်ကတၢၢ်ဝဲဒၣ် လၢ California အံၤလဲၤတတုၤနီတဘျီဘၣ်. အဂီၢ်ဒုးဒီး ကဲဝဲတၢ်လီၤကမၢကမၣ်တခါစ့ၢ်ကီးလီၤ. ဘၣ်မနုၤလဲၣ် တၢ်လၢကီၢ်အမဲရကၤအံၤန့ၣ် ဘၣ်သ့ၣ်သ့ၣ်အကထံၣ်ဝဲဖးယံာ်လံ ပတဲတဘၣ် တၢ်လၢအမဲရကၤအံၤန့ၣ် တၢ်ထူးတၢ်တီၤအိၣ်ဒီဒူၣ်လီၤ. အဝဲဘၣ်ဃးလၢလၢၢ်ဖိလ့ဖိထူနၤအိၣ်ဒီဒူၣ်သိနၤအိၣ်ဒီဒူၣ်လီၤ အမဲရကၤ, နာ်က့ဒီးတထုးထီၣ်ဝဲဒၣ်ဘၣ်, တဘျီညါဒီး အဝဲကထုးထီၣ်ဆိဝဲလၢတၢ်တခါဘၣ်ဒီး တဲဝဲဒၣ်ပိၢ်န့ၣ်, အဝဲန့ၣ်ဒုး ပဘၣ်ခိးကွၢ်လၢခါဆူညါမ့ၢ်နီၤ အဝဲတခါ, အဝဲတၢ်ကစီၣ်လၢအဲၣ်ဒိးတဲပၠးသု, မ့မ့ၢ်လၢတၢ်ကစီၣ်လၢမုၢ်ဆ့ၣ်မုၢ်ဂီၤဒီး အိၣ်ဒီဒူၣ်နၤ တဲပၠးသုမး, အဝဲလၢ Iran နာ်က့န့ၣ် တဲဝဲဒၣ်လၢ အံၣ်စရ့လးမ့ၢ်လဲၤခးဂၤတဘျီဒီး Iran တဲဝဲသးကမၤဟ့ၣ်လီၤဖဲညါ, သးတဒုးလၢၤဘၣ်တဲဝဲဒၣ်ဘၣ်, Iran ဝဲဒၣ် ထံဂၤကီၢ်ဂၤ အကိတိာ်ခိၣ်ကျၢၢ်တဂၤန့ၣ်, ထံဂၤကီၢ်ဂၤဝဲၤကျိၤခိၣ်မ့ၢ်နီၤ, တဲဝဲအံၣ်စရ့လးမ့ၢ်လဲၤယါဂၤသးတဘျီဒီး သးကယါဟ့ၣ်လီၤတဲဝဲဒၣ်, အဃိန့ၣ် အဝဲန့ၣ် Iran တၢ်ဂ့ၢ်, Iran ဒီးအံၣ်စရ့လးတၢ်ဂ့ၢ်, ဒီးတၢ်ဂ့ၢ်လၢအဂၤခိၣ်တီန့ၣ် ကွဲးလီၤဝဲလၢအဂၤအိၣ်ဒီးမတၤဒ်လဲၣ် ဒီး Hamas, ခဲခဲ Hamas ဒီးအံၣ်စရ့လးတၢ်ဂ့ၢ်န့ၣ် တကတၢၢ်လၢၤဘၣ် ခဲခဲန့ၣ်, Hamas ပာ်ဖျါထီၣ်သးလၢခဲခဲန့ၣ် တဲဝဲဒၣ်, Hamas န့ၣ် ခဲခဲန့ၣ် အဝဲထၢအါထီၣ်သုး, ဒီးပှၤလဲၤနုာ်လီၤဝဲဒၣ် ကဲဝဲဒၣ် Hamas အသုးန့ၣ် ခဲခဲန့ၣ်, အိၣ်ဝဲဒၣ် 23000 လံကွဲးလီၤဝဲဒၣ်, တစှၤတဂၤဘၣ် 23000, အဃိန့ၣ်ဒီး, တၢ်န့ၣ်, တၢ်လၢနမၤသံတၢ်မ့ၢ်န့ၣ် တၢ်သူၣ်ဂ့ၤသးဟ့န့ၣ်အိၣ်လီၤမး, ပှၤတနီၤနီၤလၢအတအဲၣ်ဒိး ပှၤလၢနမၤသံတၢ်လီၤန့ၣ် တၢ်လၢတၢ်မၤသံမၤဝီန့ၣ် အါတက့ၢ်အကဲတၢ်သူၣ်ဂ့ၤသးဟ့လီၤ, ခံခီယါပာ်လၢာ်လီၤ, တၢ်မၤကၣ်ဒုးနမၤကၣ်သ့နာ်က့ နမၤကၣ်အီၤမ့ၢ်တလၢထူၣ်ကွဲးနီၣ်ဘျီန့ၣ် ဟဲထီၣ်ကဲထီၣ်က့ၤလၢ တၢ်သူၣ်ဂ့ၤသးဟ့လီၤန့ၣ် အဝဲအါထီၣ်န့ၢ်အလီၢ်န့ၣ်, ခဲခဲန့ၣ်ဒီး Hamas အသုးန့ၣ် အါထီၣ်ကဒီးဝဲ 23000, အန့ၣ်အံၣ်စရ့လးခးလဲၤလိာ်န့ၣ်ဝံၤလီၤ အဝဲန့ၣ်တပှဲၤန့ၣ် အဝဲန့ၣ်တခါတၢ်ကစီၣ်ဖဲန့ၣ် ပာ်ဖျါထီၣ်ဝဲဒၣ်, ဒီးတၢ်ကစီၣ်လၢအဂၤဒီးအိၣ်ဒီဒူၣ်ညါနၤဖဲဒုး, ဒီးမ့ၢ်က့ၤကွၢ်ကဒါက့ၤလၢတၢ်ကစီၣ်လၢကီၢ်ပယီၤတၢ်ဂ့ၢ်တၢ်ကျိၤအီၤဒီး, သ့ၣ်ညါတၢ်လီၤကီၢ်ပယီၤဒီး ခဲခဲဒုး အဝဲဘၣ်ဝဲဒၣ်လၢတၢ်သဘျ့မုၢ်နံၤ ကီၢ်ပယီၤတၢ်သဘျ့မုၢ်နံၤဒုးဝံၤလံ, နၤဒုးယတနၢ်ဟူလၢတၢ်လၢဂ့ၢ်လီၤတိၢ်လီၤဆီဒုးတအိၣ်ဘၣ်. ဘၣ်သ့ၣ်န့ၣ် တၢ်သဘျ့မုၢ်နံၤအီၤဒုးဒီး တၢ်ဂ့ၢ်လီၤတိၢ်လီၤဆီမ့ၢ်ဒီး ကဘၣ်ခိးကွၢ်က့ၤလၢတၢ်လီၢ်, အဃိလဲၣ်ပယီၤအီၤဒုးန့ၣ် အါတက့ၢ်လၢတၢ်လီၢ်န့ၣ် အဝဲပျၢ်လီၤဝဲဒၣ်ပှၤလၢ အါတက့ၢ်တၢ်လီၢ်န့ၣ် အဝဲပျၢ်ဝဲပှၤလၢဘၣ်တၢ်ကမၣ်ဖိသ့ၣ်တဖၣ်, ပတဲလဲၣ် ဘၣ်ဆိးသ့ၣ်တဖၣ်မ့ၢ်နီၤ, အဃိလဲၣ် တၢ်လီၢ်ဒီးကဲဝဲဒၣ်လၢပယီၤအဂီၢ်န့ၣ် ကဲဝဲဒၣ် တၢ်သဘျ့မုၢ်နံၤမး နံၣ်ထီၣ်သီမုၢ်နံၤမး, အဃိန့ၣ်ဒီးခဲခဲအံၤဒီး ပမ့ၢ်ကွၢ်ကဒီးလၢ အဝဲဒၣ် အံၣ်ရံ ကွဲးလီၤဝဲဒၣ်ဒီး ကီၢ်ပယီၤဒုးဘၣ်ဃးလၢတဲဝဲဒၣ်လၢ dropping peace plan, peace plea and bomb SPA address ကီၢ်ပယီၤတၢ်ဂ့ၢ်ဒုး ခဲခဲဒုးတဲဝဲဒၣ် အဲၣ်ဒိးတဲဝဲဒၣ်တၢ်ဒုးတၢ်ယၤဒုးတလီၤစှၤဘၣ်, ပယီၤသုးန့ၣ်ပှ့ၤတၢ်စုကဝဲၤ ဃုတၢ်စုကဝဲၤလဲၤလိၤလီၤ. ပှ့ၤအါထီၣ်ကဘီထံဒုးသုးမၤထီၣ်ဝဲရုၢ်ရုၢ်လီၤပယီၤ, အစ့ဒိၣ်မးမ့ၢ်အစ့အိၣ် ယဆိကမိၣ်, ဒီးအဂၤတမံၤအီၤဒီး တၢ်စုကဝဲၤဒီး အါတက့ၢ်လၢ တရူးဟ့ၣ်လီၤအီၤမး တရူးဟ့ၣ်လီၤအဃိန့ၣ်ဒီး ပဘၣ်ခိးကွၢ်လၢကကတၢၢ်ယၤလဲၣ်ဒုးတဲတဘၣ်ဘၣ်. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်ကစီၣ်တဒိၣ်တဆံးမး တဲပၠးန့ၢ်သု, ဒီဒူၣ်အကွဲးဖဲဒီဒူၣ်နဖးမးတလၢာ်လၢၤဘၣ်. အရ့ တၢ်ကစီၣ်ဒုးအိၣ်ဒၣ်မုၢ်ဆ့ၣ်မုၢ်ဂီၤလီၤတိၢ်လီၤဆီတအိၣ်ဘၣ်မး, အလီၤတိၢ်လီၤဆီမ့ၢ်လီၤတံၢ်လီၤဆဲးတခါခါမး ယကဖးပၠးန့ၢ်သုမးနီၤ. အိၣ်ဒၣ်တနံၤညါဒီး အိၣ်ဒၣ်လၢတဲပၠးသု ဟ့ၣ်ခီဟ့ၣ်နီၤသု တဆံးတက့ၢ်ယါလီၤမးနီၤ. ပဆိၣ်ကျ့ကိးဂၤဒဲးလီၤ ပှၤဒိကနၣ်တၢ်ဖိဧၢ, တၢ်ဘျုးတၢ်ဖှိၣ်လီၤ.